တဟါညါအံၤ ပကစးထီၣ်မၤလိဘၣ်ဃးဒီးလရာ်, တၢ်လၢလရာ်န့ၣ် ပှၤဟီၣ်ခိၣ်ဖိကိးဂၤဒဲးနၢ်ဟူဘူးဝဲလီၤ. ဘၣ်ဆၣ်ဒီး လၢလံာ်စီဆှံအပူၤအီၤဒုန့ၣ် တဲဝဲကလဲၣ်, ပကဟဲကွၢ်လၢလံာ်စီဆှံအပူၤအီၤဒု ဖျါထီၣ်ကလဲၣ်, ဒီးဘၣ်ဃးဒီးတၢ်သိၣ်လိတခါအံၤန့ၣ် ဘၣ်မနုၤအဃိလၢပဘၣ်ဟဲတဲလဲၣ်, ဒ်သိးလၢကဒုးဂဲၤဆၢထၢၣ်ပှၤလၢတၢ်မ့ၢ်ခ့မ့ၢ်သပ့ၤအပူၤ, ကဒုးဖုသံနီၣ်ထီၣ်က့ၤပှၤ ဘၣ်မနုၤအဃိလဲၣ်, ပအိၣ်မူလၢဟီၣ်ခိၣ်ချၢအံၤဝံၤလီၢ်ခံန့ၣ်န့ၣ် ပကက့ၤကတၢၢ်တၢ်လီၢ်ဖဲဖဲလဲၣ်, တၢ်လီၢ်န့ၣ်အိၣ်ခံတီၤလီၤ မူခိၣ်ဒီးလရာ် ဒီးဘၣ်ဃးဒီးတၢ်သိၣ်လိခါအံၤန့ၣ် တဲတဝီတကတၢၢ်ဘၣ်, ကဟဲဒံးတဆီတဆီ, အဝဲဒၣ်ပကတဲတဘျီတစဲးတဘျီတစဲး ဒ်သိးလၢပဟံးန့ၢ်နၢ်ပၢၢ်ကဂ့ၤဒိၣ်ထီၣ်အဂီၢ်နီၤ. အဆိကတၢၢ်န့ၣ် ယကဖးဖဲလံာ်လီၣ်ဖျါ, လံာ်လီၣ်ဖျါခိၣ် 20, ဆၢဖိ 12 တုၤလၢ 15. ဒီးယထံၣ်ဘၣ်ပှၤသံတဖၣ် အဒိၣ်ဒီးအဆံးစ့ၢ်ကီး အိၣ်ဆၢထၢၣ်လၢလီၢ်ပစိာ်အမဲာ်ညါန့ၣ်လီၤ. လံာ်တဖၣ်ဘၣ်တၢ်အိးထီၣ်အီၤ, ဒီးအန့ၢ်ဝံၤအလီၢ်ခံ လံာ်အဂၤတဘ့ၣ် ဘၣ်တၢ်အိးထီၣ်အီၤလၢအမ့ၢ်လံာ်မူတဘ့ၣ်န့ၣ်လီၤ. ဖဲန့ၣ် ပှၤကိးဂၤဒဲးတဲဒၣ်ပှၤဒိၣ်ဒီးပှၤဆံး, မုၢ်တနံၤန့ၣ် ပှၤဒိၣ်ဒီးပှၤဆံး ကဘၣ်အိၣ်ဆၢထၢၣ်လၢလီၢ်ပစိာ်အမဲာ်ညါ, လၢအဝဲဒၣ် ကစၢ်ယ့ၣ်ၡူးခရံာ်အမဲာ်ညါ. ဘျီဒ်န့ၣ် လံာ်အိၣ်ခံဘ့ၣ်ဖဲအံၤ, တဲဒၣ် လံာ်တၢတဘ့ၣ်န့ၣ် လံာ်လၢအဝဲဒၣ်တမ့ၢ်လံာ်တၢ်မူဘၣ်, ဘၣ်တၢ်အိးထီၣ်, ဘျီဒ်လံာ်ခံဘ့ၣ်တဘ့ၣ်န့ၣ် အဝဲဒၣ်မ့ၢ်ဝဲဒၣ်လံာ်တၢ်မူ, အဃိန့ၣ်န့ၣ် အဃိန့ၣ်န့ၣ် ယဆၢမုၢ်လၢ်လၢ ပကိးဂၤဒဲးန့ၣ် မံၤကအိၣ်လၢလံာ်တၢ်မူအပူၤ, ကစၢ်ယွၤန့ၣ် အအဲၣ်ပှၤဟီၣ်ခိၣ်ဖိဒၣ်တဘၣ်သးလၢပှၤဟီၣ်ခိၣ်ဖိန့ၣ်, အဘၣ်သး sorry အဘၣ်သးလၢပှၤဟီၣ်ခိၣ်ဖိကိးဂၤဒဲးန့ၣ် အမံၤကအိၣ်လၢလံာ်တၢ်မူအပူၤ, တၢ်လၢလရာ်န့ၣ်န့ၣ် ကစၢ်ယွၤတ့ပာ်န့ၢ်ဝဲဒၣ်မုၣ်ကီၤလံၢ်ဒီးအခ့အပှၤသ့ၣ်တဖၣ်, ဘၣ်ဆၣ်ဒီး အဝဲဒၣ်ပှၤဟီၣ်ခိၣ်ဖိအိၣ်အါမးလၢတတူၢ်လိာ်ဝဲဒၣ် ကစၢ်ယွၤအတၢ်မၤစၢၤ, ကစၢ်ယွၤတၢ်မၤစၢၤအီၤဒ်မတၤလီၤ. ကစၢ်ယွၤတၢ်မၤစၢၤအီၤဒ်န့ၣ် ဆှၢဃီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် လၢကဟဲတူၢ်ဂ့ၤဝဲဒၣ်တၢ်ကမၣ်လၢပလီၢ်, ဒီးအိၣ်လၢဘၣ်အၢၣ်လီၤတူၢ်လိာ်တၢ်ဟ့ၣ်ဝဲအံၤလီၤ. ယအၢၣ်လီၤတူၢ်လိာ် ကစၢ်ယွၤအၢၣ်လီၤတူၢ်လိာ်နတၢ်ဟ့ၣ်နတၢ်သးကညီၤနတၢ်အဲၣ်တခါအံၤ, ခီဖျိလၢအၢၣ်လီၤတူၢ်လိာ်လၢ နဟဲတူၢ်တၢ်လၢယလီၢ်လံအဃိန့ၣ် ယတဘၣ်လဲၤတူၢ်လၢၤဘၣ်. အဝဲဒၣ်နမ့ၢ်ဆိကမိၣ်န့ၣ် အကဲတၢ်သးခုကစီၣ် အကဲတၢ်လၢပှၤကိးဂၤဒဲးကြၢးတူၢ်လိာ်ဝဲညီညီလီၤ. ဘၣ်ဆၣ်ဒီး ပှၤဟီၣ်ခိၣ်ဖိအိၣ်ဒံးလၢအသးကိၤ တအဲၣ်ဒိးတူၢ်လိာ်ကစၢ်ယွၤတၢ်အဲၣ်ဘၣ်, တအဲၣ်ဒိးတူၢ်လိာ်ကစၢ်ယွၤတၢ်ဟ့ၣ်ဘၣ်. နဆိကမိၣ်ကဲကအံၤ ချံ နဒိးဝဲဒၣ်ကဘီချံဖိတဘ့ၣ် လဲၤလဲၤလဲၤလၢထံကျိလၢ နကဘီဘ့ၣ်န့ၣ် မ့ၢ်လဲၤတံၢ်တံၢ်န့ၣ် လီၤစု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 တံၢ်တံၢ်လီၤ. လီၤလီၤလၢဒုး မ့ၢ်လဲၤတံၢ်တံၢ်တုၤလၢခဲကနံၣ်လၢဒုးတုၤလီၤလၢတၢ်ခံးဒါလီၤ. နာ်က့ နလၢတချုးလီၤတဘၣ်ခါန့ၣ်န့ၣ် အဝဲဒၣ် ချံဟဲတဘ့ၣ် ပှၤတဂၤ ဟဲဆှၢအီၤန့ၢ်နၤချံတဘ့ၣ်လၢအိၣ်လီၤနကဘၣ်ခးအီၤနခီၣ်လၢချံတဘ့ၣ်န့ၣ် ဘျီဒုဒီး ခီပညီအိၣ်လီၤနဘၣ်အၢၣ်လီၤလီၤမး. ဖဲနတအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် ကစၢ်ယွၤတၢ်ဟ့ၣ်လၢမ့ၢ်ကစၢ်ယ့ၣ်ၡူးခရံာ်ဟဲတူၢ်တၢ်လၢနလီၢ် အဝဲဒၣ်ဒီးပိာ်ထီၣ်ယၤခံ ဘၣ်န့ၣ်န့ၣ် အလီၢ်ဝဲဒ်သိးလီၤန တဲလီၤအီၤ ယကစဲးဒိးလီၤချံတဘ့ၣ်လီၤ, လီၤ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 နီၤ ယတခးလီၤယခီၣ်ဘၣ်. အဃိန့ၣ် ပှၤဟီၣ်ခိၣ် လီၤသးဝံၤဒိၣ်မးလၢပှၤဟီၣ်ခိၣ်ဖိအိၣ်ဒံးတနီၤလၢ ဂ့ၢ်လိာ်ဒီး ဂ့ၢ်လိာ်ဝဲဒၣ်ကစၢ်ယွၤတၢ်ဟ့ၣ်တခါအံၤ, ဂ့ၢ်လိာ်ဝဲဒၣ်ကစၢ်ယွၤတၢ်ပျၢ်တၢ်ကမၣ်တခါအံၤ, ကစၢ်ယွၤန့ၣ်န့ၣ် အမ့ၢ်ကစၢ်ယွၤလၢအတီအလိၤဝဲ, အတီအလိၤဝဲအဃိန့ၣ် အိၣ်အိၣ် ပှၤဟီၣ်ခိၣ်ဖိကိးဂၤဒဲးမၤတၢ်ဒဲးဘး မၤကမၣ်တၢ်, အဃိန့ၣ် အိၣ်အိၣ်အဝဲ အဝဲပျၢ်လိာ်နတၢ်ကမၣ် ခီပညီ ဟဲက့ၤကိးလိာ်နၤလၢ မူခိၣ်ကကန့ၣ်တသ့ဘၣ်. ခီပညီ အန့ၣ်န့ၣ် တၢ်တီတၢ်လိၤအဘီမုၢ်န့ၣ် အိၣ်ကဘၣ်အိၣ်န့ၢ်ထဲပှၤတီပှၤလိၤလီၤ. အဃိန့ၣ်န့ၣ် လၢတၢ်အံၤခါန့ၣ်အဃိန့ၣ် အဝဲဟဲဆှၢလီၤဖိခွါကစၢ်ယ့ၣ်ၡူးခရံာ်လၢဟဲတူၢ်တၢ် နတၢ်တတီတလိၤန့ၣ် လဲၤအိၣ်လၢအလိၤလၢတူၢ်န့ၢ်နၤလၢထူၣ်စုညါအလိၤဝံၤလံ. ဒ်သိးလၢနမ့ၢ်အၢၣ်လီၤတူၢ်လိာ်ဒီး တၢ်ကပာ်ပနီၣ်န့ၢ်နၤလၢပှၤတီပှၤလိၤအကျါ ဒီးလံာ်တၢ်မူန့ၣ်န့ၣ် အဝဲဒၣ် လီၤသးအုးလၢ တမ့ၢ်ပှၤကိးဂၤဒဲးမံၤအိၣ်ဘၣ်. ကစၢ်ယွၤန့ၣ် တဘၣ်သး ကစၢ်ယွၤန့ၣ် ဘၣ်သးဝဲဒၣ်လၢပှၤမံၤ ကိးဖျၢၣ်ဒဲးကအိၣ်လၢလံာ်တၢ်မူအပူၤဒီး ကစၢ်ယွၤန့ၣ်န့ၣ် ဟဲမၤမူဒါ အဝဲဒၣ်ဂီၤခီစုဒီးဟဲမၤစၢၤဝဲ ဟဲတိၢ်တၢ်လၢပလီၢ်ဝံၤလံ. အိၣ်လီၤလီၤ ပဘၣ်အၢၣ်လီၤညီညီဖိလီၤ, ပဘၣ်အၢၣ်လီၤတူၢ်လိာ်အတၢ်ဟ့ၣ်တခါလီၤ. နဆိကမိၣ်ဝဲ ပှၤတဂၤန့ၣ်န့ၣ် အဟဲတူၢ်သံသးလၢနဂီၢ်ဒီး နဘၣ်သးထီၣ်ဘၣ်လဲၣ်, နဘၣ်တဲတရီတပါမံၤဘၣ်လဲၣ်. အတမၤအၢနၤနီတမံၤဒီး ဟဲမၤစၢၤနၤဒီး အိၣ်လီၤနဘၣ်အၢၣ်လီၤတူၢ်လိာ်လီၤ. ဘၣ်ဆၣ်ဒီးပှၤသးကိၢ်အိၣ်ဒံးလၢတအၢၣ်လီၤတူၢ်လိာ်ဘၣ်. အဃိန့ၣ်န့ၣ် တဘၣ်မၤကိၢ်နသးလၢာ်တဂ့ၤနီၤ. အဝဲဒၣ် နမ့ၢ်နၢ်ဟူဒီးတၢ်ကစီၣ်တဟါညါအံၤန့ၣ် အၢၣ်လီၤတူၢ်လိာ် ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤ, ဒီးပိာ်ထီၣ်ယၤခံ. ဘၣ်မနုၤဃိလၢပှၤတနီၤတအဲၣ်ဒိးအၢၣ်လီၤတူၢ်လိာ်ဘၣ်လဲၣ်န့ၣ် တအဲၣ်ဒိးပိာ်ထီၣ်ကစၢ်ယ့ၣ်ၡူးခရံာ်ခံဘၣ်, အဲၣ်ဒိးလဲၤဒ်လၢကစၢ်တၢ်ဘၣ်သးလီၤ. ယကလဲၤဒ်ယတၢ်ဘၣ်သး ယတၢ်ဘၣ်သး ယတၢ်ဘၣ်သး လၢတၢ်အံၤခါန့ၣ်အဃိန့ၣ် တအဲၣ်ဒိးပိာ်ထီၣ်ကစၢ်ယ့ၣ်ၡူးခရံာ်ခံဘၣ်. ပှၤဟီၣ်ခိၣ်ဖိလၢသးကိၢ်ယန့ၣ်, အဃိန့ၣ် ခဲခဲတၢ်ဆၢကတီၢ်အိၣ်ဒံးလၢနဂီၢ်ဒံး, ဖဲဖဲန့ၣ် မုၢ်တနံၤန့ၣ်န့ၣ် လီၤတံၢ်လံ, နနာ်ဂ့ၤတနာ်ဂ့ၤ မုၢ်တနံၤန့ၣ် အဝဲကလၢထီၣ်ပှဲၤထီၣ်, ပှၤဒိၣ်ဂ့ၤပှၤဆံးဂ့ၤ ကက့ၤဆၢထၢၣ်လၢ ကစၢ်ယ့ၣ်ၡူးခရံာ်မဲာ်ညါနီၤ. ဖဲတဲဒၣ်လၢ ဆၢထၢၣ်လၢလီၢ်ပစိာ်အမဲာ်ညါနီၤ, ဘျီဒုန့ၣ် လံာ်အိၣ်ခံဘ့ၣ်နီၤ, လံာ်လၢတမ့ၢ်လံာ်တၢ်မူဘၣ်တဘ့ၣ် ဒီးလံာ်တၢ်မူတဘ့ၣ်. မ့မ့ၢ်လၢလံာ်တၢ်မူတဘ့ၣ်ဟီဒုန့ၣ်န့ၣ် ပှၤလၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်ပှၤအုၣ်က့ၤခီၣ်က့ၤအီၤ, ပှၤလၢတူၢ်လိာ်ဝဲဒၣ်ကစၢ်ယွၤ အတၢ်သးကညီၤ အတၢ်ယူးဂီၤစုဟဲမၤစၢၤ, ပှၤလၢအဝဲဒၣ်ပိာ်ကစၢ်ယွၤခံနီၢ်နီၢ်ကီၢ်ကီၢ်, ပိာ်အိၣ်မူလၢကစၢ်ယွၤ အိၣ်မူလၢကစၢ်ယွၤဘီမုၢ်အဂီၢ်, ပှၤလၢအဲၣ်ကစၢ်ယွၤ ပှၤလၢအိၣ်ဖျဲၣ်ထီၣ်ခံစုတစု အဝဲအန့ၣ်န့ၣ်မံၤ ကအိၣ်လၢလံာ်တၢ်မူအပူၤ, စဲးဖးဒီး ပှၤသံတဖၣ်ဘၣ်တၢ်စံၣ်ညီၣ်အီၤ ဒ်တၢ်လၢအဝဲသ့ၣ်မၤတ့ၢ်ဝဲ, ဒ်အဘၣ်တၢ်ကွဲးနီၣ်တ့ၢ်အီၤလၢလံာ်တဖၣ်အပူၤအသိးန့ၣ်လီၤ. ပအိၣ်မူဟီၣ်ခိၣ်ချၢအံၤန့ၣ် ပမၤမတၤမတၤမတၤန့ၣ်န့ၣ် ဘၣ်တၢ်ကွဲးနီၣ်လၢာ်ကၠီ, အဃိန့ၣ် ယဟ့ၣ်ဂံၢ်ဟ့ၣ်ဘါနၤလၢ အဝဲဒၣ်ပာ်သူၣ်ပာ်သးဒီးတၢ်ဂ့ၢ်တခါအံၤ ဘၣ်တၢ်ကွဲးနီၣ်ကွဲးဃါအီၤနီၤ. အဆၢဖိ 13 အန့ၣ်ဝံၤဒီး ပီၣ်လဲၣ်ဟ့ၣ်ထီၣ်အပှၤသံတဖၣ်လီၤ. တၢ်သံဒီးပျုၤပူၤစ့ၢ်ကီး, တၢ်သံဒီးပျုၤပူၤဖဲန့ၣ် အခီပညီလၢာ်ရၣ်, တၢ်သံဒီးပျုၤပူၤစ့ၢ်ကီး ဟ့ၣ်ထီၣ်ပှၤသံလၢအဝဲသ့ၣ်ဟံးဃာ်တ့ၢ်ဝဲတဖၣ်လီၤ. ဒီးပှၤကိးဂၤဒဲးဘၣ်တၢ်စံၣ်ညီၣ်အီၤဒ်တၢ်လၢအဝဲသ့ၣ်မၤတ့ၢ်ဝဲအသိးန့ၣ်လီၤ. တၢ်န့ၣ်ဝံၤအလီၢ်ခံ တၢ်သံဒီးပျုၤပူၤကဒီးလံနီၤ လၢာ်ရၣ်ဖဲနီၤ, တၢ်သံဒီးပျုၤပူၤန့ၣ်လၢာ်ရၣ်နီၤ, တၢ်သံဒီးပျုၤပူၤဘၣ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤ, လၢာ်ရၣ်န့ၣ် အအိၣ်ဝဲဒၣ်ပျုၤပူၤ, တၢ်လၢပျုၤပူၤန့ၣ် အဝဲဒၣ် ပှၤလၢဂ့ၢ်လိာ်ဝဲဒၣ်ကစၢ်ယွၤအတၢ်ဟ့ၣ်, ပှၤလၢဂ့ၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် လၢဟဲအုၣ်က့ၤခီၣ်က့ၤအီၤ, ပှၤလၢဂ့ၢ်လိာ်ဝဲဒၣ်ကစၢ်ယွၤအတၢ်အဲၣ်နီၤ, ပှၤတဒူၣ်အံၤန့ၣ် အဝဲဒၣ်ပှၤလၢတပီၢ်ယၢ်လီၤသးဘၣ်နီၤ, တဃၣ်အသးလၢကစၢ်ယွၤအအိၣ်ဘၣ်. ပှၤတဒူၣ်အံၤန့ၣ်န့ၣ် အမ့ၢ်သံခဲခဲအံၤန့ၣ်န့ၣ် အကက့ၤအိၣ်ဆိးစၢၤဖဲပျုၤပူၤ မ့ၢ်ဝဲဒၣ်တၢ်လီၢ်တတီၤလၢ အဝဲဒၣ် ပှၤလၢဂ့ၢ်လိာ်ဝဲဒၣ်ကစၢ်ယွၤန့ၣ်န့ၣ် မ့ၢ်သံခဲန့ၣ်န့ၣ် ကက့ၤအိၣ်ဆိးစၢၤဖဲန့ၣ် အကဲလၢာ်ရၣ်တကလုာ်ယဲၢ်နီၤ, အိၣ်ဘၣ်စၢၤဆိဖဲန့ၣ် တုၤလၢကစၢ်ယ့ၣ်ၡူးခရံာ်ဟဲလီၤပၢဟီၣ်ခိၣ်အနံၣ် 1000 ဝံၤလၢဒုန့ၣ် အန့ၣ်လၢဒုလၢလီၢ်ပစိာ်အမဲာ်ညါပဖးမုၢ်ကန့ၣ်, အန့ၣ်လၢဒုပှၤတဒူၣ်န့ၣ် ကဘၣ်လဲၤဆၢလၢလီၢ်ပစိာ်အမဲာ်ညါလၢဒု လၢတၢ်စံၣ်ညီၣ်, တၢ်စံၣ်ညီၣ်လီၢ်ဆ့ၣ်နီၤ လၢကစၢ်ယ့ၣ်ၡူးခရံာ်အမဲာ်ညါ, ဘျီဒုန့ၣ် ဘၣ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤ, တၢ်လၢနိၣ်မ့ၣ်အူအပူၤန့ၣ် လၢကလီကျိာ်န့ၣ် ကိးဝဲဒၣ် Gehenna, Gehenna န့ၣ် ကဲဒၣ်နိၣ်မ့ၣ်အူ, တၢ်ဝဲန့ၣ်လၢ ကၠိကတၢၢ်ကတၢၢ်ဟဲက့ၤဘျီဒုန့ၣ် မုၣ်ကီၤလံၢ် ဒီးအခ့အပှၤနီၤ မူခိၣ်လူၤလၢလီၤတဲာ်ပိာ်အခံနီၤ the demons တၢ်ဝံတၢ်နါ အပျဲၢ်အဘီၣ်ဒူၣ်န့ၣ် ဃုာ်ဒီးပှၤလၢမၤမုၣ်ကီၤလံၢ်တၢ်ဖံးတၢ်မၤ ပှၤလၢဂ့ၢ်လိာ်ကစၢ်ယွၤအတၢ်အဲၣ်နီၤ ကစၢ်ယွၤအဖိခွါ, ပှၤလၢဂ့ၢ်လိာ်ကစၢ်ယ့ၣ်ၡူးခရံာ်, ပှၤလၢအဝဲဒၣ် တပီၢ်ယၢ်လီၤသးဘၣ် ပှၤတဒူၣ်အံၤန့ၣ် အဝဲဒၣ် ကက့ၤနုာ်ဖှိၣ်ဝဲဒၣ်ဖဲနိၣ်မ့ၣ်အူအပူၤ. လၢတၢ်အံၤခါန့ၣ်အဃိန့ၣ် အကွဲးဝဲဒၣ်လၢ တၢ်န့ၢ်ဝံၤအလီၢ်ခံ တၢ်သံဒီးပျုၤပူၤ ဘၣ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤ. ဘျီဃီနဖးနနၢ်ပၢၢ်ကီယဲဒီးကလဲၣ် ကမ့ၢ်တၢ်သံဒီးပျုၤပူၤန့ၣ်လၢၢ်ရၤဒီး ဘၣ်တၢ်တ့ၢ်လီၤဒီးလၢလၢၢ်ရၤကဒီး လၢနိၣ်မ့ၣ်အူအပူၤကဒီး ခီပညီ ပှၤ အဝဲဒၣ် ဒ်သိးပတဲမုၢ်ကန့ၣ် နိၣ်မ့ၣ်အူန့ၣ် မ့ၢ်ဒၣ်လၢၢ်ရၤလၢလီၢ်ခံကတၢၢ်, နိၣ်မ့ၣ်အူအံၤမ့ၢ်ဝဲတၢ်သံခံစုတစုလီၤ သုထံၣ်ဧါ, တၢ်သံခံစုတစု, တၢ်သံတၢစုန့ၣ်သံ လၢ ပှၤလၢမံၤတအိၣ်လၢလံာ်တၢ်မူပူၤဘၣ်န့ၣ် အိၣ်ဆိးယဖဲပျုၤပူၤ, န့ၣ်လၢဒုးလၢခဲကလၢဒုးန့ၣ် ကက့ၤနုာ်အိၣ်ဖှိၣ်အံၤလၢနိၣ်မ့ၣ်အူအပူၤ. ဆၢဖိ 15, ပှၤတဂၤလၢ်လၢ်လၢအမံၤတအိၣ်ကွဲးအသးလၢလံာ်မူအပူၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤ ကဟံးနၤ, လၢၢ်ရၤလၢ လီၢ်ခံကတၢၢ်တခါန့ၣ်နီၤ, ပှၤတဂၤလၢ်လၢ်လၢအမံၤတအိၣ်ကွဲးအသးလၢလံာ်တၢ်မူအပူၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤလီၤ. မးသဲခိၣ် 5 ဆၢဖိ 22, ဘျီဒုးပကဖးကဒီး အဆၢဖိ 29 တုၤလၢ 30, ဖးဆိဖဲဆၢဖိ 22, မ့မ့ၢ်ခဲအံၤယစံးဘၣ်သု လၢပှၤတဂၤလၢ်လၢ်လၢ အသူၣ်ဒိၣ်သးဖျိးအဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်န့ၣ် ကဘၣ်တၢ်ဆၢထီၣ်အီၤလၢစံၣ်ညီၣ်ကွီၢ် အတၢ်သမံသမိးအဂီၢ်, လၢစံၣ်ညီၣ်ကွီၢ် တၢ်စံၣ်ညီၣ်မုၢ်နံၤ, ဒီးပှၤတဂၤလၢ်လၢ်လၢ အကတိၤဒုၣ်ဒွဲၣ်အဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်န့ၣ် ကဘၣ်တၢ်ဆၢထီၣ်အီၤဆူ ပှၤယူဒၤဖိ အပှၤဒိၣ်ပှၤပှၢ်တဖၣ်အကီၢ်ကး, ဖဲန့ၣ်န့ၣ် အဝဲဒၣ်ကဘၣ်ကျိးထံဝဲဒၣ်လၢ ကဘၣ်ဆၢထီၣ်ဝဲဒၣ်လၢ အန့ၣ်န့ၣ် court နီၤ လၢစံၣ်ညီၣ်ကွီၢ်, ပှၤတဂၤလၢ်လၢ်လၢအကိးအဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်လၢပှၤဟးဂီၤဖိန့ၣ် ဂ့ၤဘၣ်တၢ်ဆၢအီၤဆူလၢၢ်ရၤမ့ၣ်အူအပူၤလီၤ. လၢၢ်ရၤမ့ၣ်အူ, lake of fire, Gehenna, နိၣ်မ့ၣ်အူ, လၢပဖးမုၢ်ကန့ၣ်, အဃိန့ၣ် အဲၣ်ဒိးဒုးသ့ၣ်နီၣ်လိာ်သးနီၤ ပတဘၣ်တဲဟးဂူာ်ဟးဂီၤနီၤ တဘၣ်သူၣ်ဒိၣ်သးဖျိးပဒီပုၢ်ဝဲၢ်မတၤနီၤ ဘျီဒုန့ၣ်န့ၣ် မတၤလဲၣ် ကတိၤဒုၣ်ဒွဲၣ်ဒီပုၢ်ဝဲၢ် လၢပှၤစူၢ်နာ်တၢ်ကဒဲကဒဲ ကတိၤဒုၣ်ဒွဲၣ်လိာ်သးမတၤ တၢ်ဒ်န့ၣ်န့ၣ် ပတမၤဘၣ်နီၤ. ဒီးပှၤတဂၤလၢ်လၢ်လၢကိးဒီပုၢ်ဝဲၢ်လၢပှၤဟးဂီၤဖိမတၤတၢ်ယဲၢ်န့ၣ် တဘၣ်မၤရ့ၤနီၤ မ့တမ့ၢ်ဘၣ်န့ၣ် အဝဲ ပက့ၤကတၢၢ်လၢန့ၣ်သ့ၣ်နီၤ. ဆၢဖိ 29 ဒီး 30, နမဲာ်ချံအထွဲတခီ မ့ၢ်ဒုးလီၤဃံၤနၤလၢတၢ်ဒဲးဘးအပူၤဒီး ခွဲးထုးထီၣ်အီၤဒီးစူးကွံာ်အီၤတက့ၢ်. နက့ၢ်နဂီၤတမံၤမံၤမ့ၢ်တအိၣ်လၢၤဘၣ်ဒီး မ့ၢ်တအိၣ်ဘၣ်ဒီးနၤန့ၣ် ဂ့ၤဒိၣ်န့ၢ်ဒံးနနီၢ်ကစၢ်ဒီဂၤဘၣ်တၢ်တ့ၢ်လီၤကွံာ်အီၤဆူလၢၢ်ရၤအပူၤတက့ၢ်လီၤ. နစုအထွဲတခီ မ့ၢ်ဒုးမၤနၤတၢ်ဒဲးဘးဒီး ဒီးတဲာ်ကွံာ်အီၤ ဒီးစူးကွံာ်အီၤတက့ၢ်. နက့ၢ်နဂီၤတမံၤမံၤမ့ၢ်တအိၣ်လၢၤဘၣ်န့ၣ် ဂ့ၤဒိၣ်န့ၢ်ဒံးနနီၢ်ကစၢ်ဒီဂၤညါလီၤဘၣ်လၢ လၢၢ်ရၤအပူၤတက့ၢ်လီၤ. လၢၢ်ရၤ လၢၢ်ရၤ 29 န့ၣ် ကစၢ်ယ့ၣ်ၡူးခရံာ်ယၢၤထီၣ်လၢၢ်ရၤ, အဆၢဖိ 30 န့ၣ် ကစၢ်ယ့ၣ်ၡူးခရံာ်ယၢၤထီၣ်လၢၢ်ရၤနီၤ. ပှၤလၢယၢၤထီၣ်လၢၢ်ရၤအါကတၢၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်လီၤ သုသ့ၣ်ညါယၤ. အဃိန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲ ကစၢ်ယ့ၣ်ၡူးခရံာ်တဘၣ်သးလၢပှၤလဲၤတုၤလၢလၢၢ်ရၤနီတဂၤဘၣ်အဃိန့ၣ် အဝဲဟဲ အဝဲဒၣ်ဟဲမၤစၢၤပှၤ ဟဲအုၣ်က့ၤခီၣ်က့ၤပှၤ ဟဲတိၢ်ဆိတၢ်လၢပလီၢ်ဘျီဒုန့ၣ် အဲၣ်ဒိးမၢပဃၣ်ပသး ဘျီဒုပိာ်ထီၣ်ယၤခံ. အဃိန့ၣ် ဖဲအံၤန့ၣ် တဲဒၣ်ပမဲာ်ချံပစု အန့ၣ်န့ၣ် တဘၣ်သူအီၤလၢလဲၤမၤတၢ်ဒဲးဘးဘၣ်. ပမဲာ်ချံကကွၢ်မတၤလဲၣ်. ပစုကမၤမတၤလဲၣ်, ပစုဟးဟ့ၣ် comment လၢအတဂ့ၤဘၣ်လၢ Facebook ဆိၣ်တၢ်လၢကိာ်ပူၤမ့ၢ်တသ့န့ၣ် လၢစုဆိၣ်တၢ်သ့, ဆိၣ်တၢ်လၢ computer လၢ Facebook လၢ social media မတၤဒ်န့ၣ် ဒိလီၤချ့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  စုချ့တၢ်, မ့တမ့ၢ်ဟီဒီးမၤလီၤစု စုနၢယဲအံၤ thumb down မတၤယဲန့ၣ် ပသူပစုဒ်လဲၣ်, ပမဲာ်ချံပကွၢ်မတၤလဲၣ်တနံၤတနံၤ, ကစၢ်ယ့ၣ်ၡူးခရံာ် ဟဲ အဝဲဒၣ် သိၣ်လိပှၤဟ့ၣ်ပလီၢ်ပှၤနီၤ, မးသဲခိၣ် 10 ဆၢဖိ 28, တဘၣ်ပျံၤပှၤလၢအမၤသံပနီၢ်ခိ, ဘၣ်ဆၣ်မၤသံပသးတသ့ဘၣ်န့ၣ်တဂ့ၤ. မ့မ့ၢ်ပျံၤကစၢ်ယွၤလၢအမၤဟးဂီၤပနီၢ်ခိ ဒီးပသးလၢလရာ်အပူၤသ့ဝဲတဂၤန့ၣ်တက့ၢ်. လရာ် hell နီၤ, လရာ်ကဒီးလံ, ကစၢ်ယ့ၣ်ၡူးခရံာ်ယၢၤထီၣ်လရာ် ဖးအါညါနီၤ, အဝဲဒၣ် ဘၣ်ယိၣ်ဝဲဒီးသ့ၣ်ညါဝဲတၢ်လီၢ်တီၤန့ၣ်န့ၣ် ပှၤတအဲၣ်ဒိးလဲၤတုၤနီတဂၤဘၣ်. အဃိန့ၣ် အဝဲ ဟ့ၣ်ပလီၢ်ပှၤဝံၤက့ၤဝံၤက့ၤနီၤ. ဖဲလံာ်မးသဲခိၣ် 18 ဆၢဖိ 9, မးသဲ 18 ဆၢဖိ 9, ဒီးနမဲာ်ချံမ့ၢ်မၤဟးဂီၤနတၢ်စူၢ်တၢ်နာ်ဒီး, ခွဲးထုးထီၣ်ကွံာ်, ဒီးစူးကွံာ်အီၤတက့ၢ်. နလဲၤနုာ်ဆူတၢ်မူအပူၤအိၣ်ဒီးနမဲာ်ချံတခီန့ၣ် ဂ့ၤဒိၣ်န့ၢ်ဒံး နဘၣ်တၢ်တ့ၢ်လီၤကွံာ်နၤဆူ လရာ်နီၤ, fire of hell နီၤ, လရာ်အမ့ၣ်အူအပူၤ အိၣ်ဒီးနမဲာ်ချံခံခီလၢာ်တက့ၢ်လီၤ. ဒ်သိးပတဲမုၢ်ကၢန့ၣ်နီၤ, ပမဲာ်ချံ ပမိၢ်ပှၢ်အံၤ တဘၣ်သူအီၤလၢတၢ်ဒဲးဘးတဂ့ၤ, တဘၣ်သူပစု ပမဲာ်ချံ ပကိာ်ပူၤ ပကိာ်ပူၤဟးကတိၤမတၤလဲၣ်. မုၢ်ကဟ့ၣ်ပလီၢ်ပှၤလၢဟးကတိၤဒုၣ်ဒွဲၣ်ဝဲဒၣ်ဒီပုၢ်ဝဲၢ်လၢခရံာ်ပူၤ, ဟးကတိၤ ကိးဒီပုၢ်ဝဲၢ်ခရံာ်ပူၤလၢပှၤဟးဂီၤဖိ, အဝဲဒၣ် ကတိၤဆဲးခွဲးဒၣ် တၢ်မတၤဒ်န့ၣ်, အဝဲဒၣ် တဘၣ်သူဝဲဒၣ်ပကိာ်ပူၤ ပစု ပမဲာ်ချံ ပမိၢ်ပှၢ်တခါအံၤ မၤတၢ်ဒဲးဘးတဂ့ၤ. လၢတၢ်အံၤခါန့ၣ်အဃိန့ၣ် ပကဘၣ်ဆၢတဲာ်ပသးမူနီၤလီၤ. အန့ၣ်န့ၣ် တၢ်အိၣ်မူလၢဟီၣ်ခိၣ်ချၢအံၤန့ၣ် ချ့ရၣ်နီၤ, တနွံတနွံချ့ရၣ်အံၤ တနွံညါအံၤလွဲၤဒီးလံ, တနွံတနွံချ့ရၣ်, အဃိန့ၣ်န့ၣ် အန့ၣ်န့ၣ် မုၢ်တနံၤန့ၣ် ပှၤကိးဂၤဒဲးန့ၣ်န့ၣ် ကဘၣ်သံလီၤ. ပှၤတအိၣ်မူလီၤထူလီၤယိာ်နီတဂၤဘၣ်လၢဟီၣ်ခိၣ်ချၢအံၤ. ယသ့ၣ်ညါပှၤနီၤ, ဆိကမိၣ်လၢ သးကအိၣ်ဒံးဖဲအံၤဘဲဘဲနီၤ, ဆိကမိၣ်ဝဲ သးကအိၣ်ဒံးဖဲအံၤဘဲဘဲလီၤ, နာ်က့ဟီဒီးပှၤတသ့ၣ်ညါဘၣ်. ခဲမုၢ်ဆ့ၣ်တၢ်ကမၤသးဒ်လဲၣ်မး ပှၤတသ့ၣ်ညါနီတဂၤဘၣ်. အဃိန့ၣ် ဆၢတဲာ်သးတနံၤညါအံၤလၢ အဝဲဒၣ် နကပိာ်ထီၣ်က့ၤကစၢ်ယ့ၣ်ၡူးခရံာ်အခံ ဒီးနကအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်, လၢပဝံၤနစုနမဲာ်ချံနခီၣ်လဲၤမၤဘၣ် လၢတၢ်အဂၤ, တၢ်တဂ့ၤတဝါ နသူအီၤလၢတၢ်တဂ့ၤတဝါ, နမဲာ်ချံလဲၤကွၢ်တၢ်လၢ တကြၢးကွၢ်ဘၣ်, နကိာ်ပူၤနဟးသူအီၤလၢအကတိၤဒုၣ်ဒွဲၣ် စံးအၢပှၤကညီ ကတိၤဟးဂီၤပှၤကညီကိးနံၤဒဲး, နစုလဲၤဟ့ၣ် comment မတၤမတၤနီၤ, မၤဟးဂီၤပှၤမံၤပှၤသၣ်မတၤ, ဒီး န တၢ်တဒူၣ်အံၤန့ၣ်န့ၣ် အဝဲဒၣ် က့ၤသူက့ၤအီၤ လၢနကသူလီၤတၢ်ဒူၣ်န့ၣ်န့ၣ် သူက့ၤလၢကစၢ်ယ့ၣ်ၡူးခရံာ်အဂီၢ်, ကိာ်ပူၤ တဲလၢကစၢ်ယ့ၣ်ၡူးခရံာ်, တဲလၢကစၢ်ယွၤကလုၢ်ကထါ, စံးထီၣ်ပတြၢၤကစၢ်ယွၤ, ကတိၤလၢတၢ်အဲၣ်တၢ်ကွံ, လၢတၢ်အံၤခါန့ၣ်အဃိန့ၣ် ပဘၣ်ပျဲဝဲဒၣ် ကစၢ်ယွၤကလုၢ်ကထါသ့ဃၢၤ ပတၢ်ဆိကမိၣ်လၢအသီလၢကၠီလီၤ. နဘၣ်ကနၣ်ကိးနံၤဒဲး ကိးနံၤဒဲး ဖးကိးနံၤဒဲး ကိးနံၤဒဲးနီၤ, ကစၢ်ယ့ၣ်ၡူးခရံာ်တၢ်သိၣ်လိသီလိ ကစၢ်ယွၤကလုၢ်ကထါနီၤ, လံာ်စီဆှံဒီတဘ့ၣ် ဖးကိးနံၤကိးနံၤလၢန့ၣ် နတၢ်ဆိကမိၣ်န့ၣ် စးထီၣ် ဆီတလဲ ဆီတလဲ ဆီတလဲလၢန့ၣ်န့ၣ် ယံာ်ထီၣ်ယံာ်ထီၣ်လၢနတၢ်ဆိကမိၣ်န့ၣ် လီၤဂာ်ဒ်သိးကစၢ်ယွၤ တၢ်ဆိကမိၣ် တုၤလၢနတၢ်ဆိကမိၣ်လီၤဂာ်ဒ်သိးကစၢ်ယွၤတၢ်ဆိကမိၣ်လၢနတၢ်ကတိၤန့ၣ် စးထီၣ်ဆီတလဲ, နတၢ်ကတိၤန့ၣ် စးထီၣ်လီၤဒ်သိးပှၤမူခိၣ်ဖိတၢ်ကတိၤ အဃိန့ၣ် ပျဲကစၢ်ယွၤကလုၢ်ကထါသ့ဃၢၤနၤ, ဒီး လံာ်မးသဲ 23 ဆၢဖိ 15, မးသဲ 23 ဆၢဖိ 15, ပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီ ဒီးပှၤဖၤရံၤၡဲသ့ၣ်ဧၢ, သုဘၣ်အဖှီၣ်လီၤ. သုတၢ်ဘူၣ်ဒုတဂ့ၤဘၣ် သုဒု အဝဲဒၣ် ပှၤပာ်မၤအသးသ့ၣ်ဧၢ, သုဘၣ်အဖှီၣ်လီၤန့ၣ် woe to you အခီပညီဒီး ပှၤ မုၢ်တနံၤဒု မ့ၢ်က့ၤတုၤလၢလၢ်ရၤဒုဒီး မ့ၢ်တၢ်ဂ့ၤဝဲလဲၣ်နီၤ, ပှၤဘၣ်အဖှီၣ်ဧၢ, မ့ၢ်တဲမ့ၢ်ကျိးထံန့ၣ် ပှၤလၢတၢ်ကီတၢ်ခဲကဟဲဘၣ်နၤယန့ၣ် ပှၤဘၣ်တၢ်ကီတၢ်ခဲ, ပှၤကဘၣ်တၢ်ကီတၢ်ခဲ ဖိယန့ၣ်ဧါ, နီၢ်အ့တဘၣ်နီတမံၤဘၣ်, ပကစဲးဖးလၢဟီ, ပှၤပာ်မၤအသးသ့ဧၢ, ဆၢကတီၢ်ဖဲန့ၣ်ခါန့ၣ် ပှၤသ့တၢ်ဘူၣ်တၢ်ဘါ လၢယူဒၤနီၤ, တၢ်ဘူၣ်တၢ်ဘါခိၣ်နၢ်ဖဲန့ၣ်န့ၣ် အဝဲဒၣ်ကစၢ်ယ့ၣ်ၡူးခရံာ်ကိးလၢ ပှၤပာ်မၤအသး လၢတၢ်ချၢန့ၣ်န့ၣ် မၤသးဖျါဒ်သိးပှၤဂ့ၤဝါဝါ, ဘၣ်ဆၣ်ဒီးလၢကိာ်ပူၤန့ၣ်န့ၣ် သူၣ်အၢသးခံး, အိၣ်ထဲကူၣ်အၢကူၣ်သီတၢ်, လၢတၢ်မဲာ်ညါအိၣ်မူတမျိုး လၢတၢ်လီၢ်ခံအိၣ်မူတမျိုး, ဒ်သိးသုကမၤန့ၢ်ဘၣ်ပှၤတဂၤလၢ အတမ့ၢ်ဘၣ်ပှၤယူဒၤဖိ ဆူသုတၢ်ဘူၣ်တၢ်ဘါအပူၤအဂီၢ်န့ၣ်, သုဒိးထီၣ်ကဘီ ဒီးခီပီၣ်လဲၣ်ပီၣ်တြီၤဒီးထံကီၢ်တဖၣ်လီၤ. ဒီးတုၤသုမၤအီၤန့ၢ်လံဒီး, သုဒုးကဲထီၣ်အီၤလၢပှၤတဂၤလၢအကြၢးလီၤဘၣ်ဆူလၢ်ရၤအပူၤ, ဒိးန့ၢ်ဒံးသုကစၢ်ဒၣ်သုဝဲခံစးန့ၣ်လီၤ. ကစၢ်ယွၤန့ၣ် အၢၣ်လီၤအီလီၤဝဲဒၣ် ပှၤစူၢ်နာ်တၢ်ဖိ လၢ အဲၣ်အီၤအိၣ်မူလၢအဂီၢ်နီၤ, ပှၤလၢ ပီၢ်ယၢ်လီၤသးနီၤ, အန့ၣ်န့ၣ် ကစၢ်ယွၤမ့ၢ်ဟဲဒုးသ့ၣ်နီၣ်တၢ်တဘျီတဘျီန့ၣ် ပီၢ်ယၢ်လီၤသးချ့ချ့ ပီၢ်ယၢ်လီၤသးတဘျီဃီတဘျီဃီတဘျီဃီနီၤ, တနံၤညါအံၤ အဝဲဒၣ်ဟးကတိၤဘၣ်မတၤတနီၣ်သး လုၢ်ထံဟါလီၤခီ ဟ့ၣ် ကစၢ်ယွၤဒုးပၢၢ်အီၤလၢသးပူၤလၢကတိၤမၢ်ဘၣ်တၢ်တစဲး, ဃ့ပီၢ်ယၢ်လီၤသး နီၤ, လဲၤလၢ cashier တနံၤညါအံၤ လဲၤပှ့ၤတၢ်လၢတၢ်အီၣ်လီၢ်, လဲၤတဲအါဘၣ်လိာ်သးဒီး ပှၤမၤတၢ်ဖိတဂၤနီၤ, ဘၣ်လၢကိၢ်လိာ်ထီၣ်ဒံးခါ မဲာ်ချံကဲၤထီၣ်ဒံးခါ တနီၣ်ဆိကမိၣ်ဘၣ် တဲဖူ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 , တုၤလၢဟါလီၤခီလၢဒုး ဘၣ်လၢသးခုလီၤမတၤလၢဒုး, တၢ်ဖဲနကိၢ်လိာ်ထီၣ်ခါန့ၣ်န့ၣ် ကစၢ်ယွၤတဲနၤ နတနၢ်ဟူဘၣ်နီၤ, နပံးနသးလံနီၤ, လၢဟါလီၤခီလၢနီၢ်သးလၢဒုးအီၤ, အဝဲဒၣ် နပီၢ်ယၢ်လီၤသးချ့ချ့နီၤ, ပျဲကစၢ်ယွၤကလုၢ်ကထါနုာ်လီၤလၢနပူၤအါထီၣ်အါထီၣ်နီၤ, ဒိၣ်တုာ်ခိၣ်ပှဲၤအီၤလၢကစၢ်ယွၤတၢ်ဘၣ်သး ကိးနံၤဒဲး ကိးနံၤဒဲးနီၤ. အဃိန့ၣ် ကစၢ်ယွၤအၢၣ်လီၤအီလီၤဝဲဒၣ် အန့ၣ်န့ၣ် ပှၤလၢပိာ်ထီၣ်အခံ ပှၤစူၢ်နာ်တၢ်ဖိလၢ အန့ၣ်န့ၣ် ကန့ၢ်ခိၣ်ဖးနီၤ, ကက့ၤအိၣ်ဘၣ်ဒီးအီၤလၢမူခိၣ်လီၤထူလီၤယိာ်နီၤ. ဘၣ်ဆၣ်ဒီး တၢ်လီၢ်အိၣ်စ့ၢ်ကီးလၢ ကစၢ်ယွၤကတီၤဘၣ်စ့ၢ်ကီးတၢ်လီၢ်လၢ မုၣ်ကီၤလံၢ်ဒီးခဲပှၤဂီၢ်လၢမ့ၢ်ဒၣ်လၢၢ်တၢ်နီၤ, နိၣ်မ့ၣ်အူနီၤ လၢမ့ၢ်ဒၣ်လၢၢ်တၢ်, ဒီးပှၤလၢမၤတၢ်လၢမုၣ်ကီၤလံၢ်, မၤမုၣ်ကီၤလံၢ်တၢ်မၤနီၤ, ပှၤလၢမၤမုၣ်ကီၤလံၢ်တၢ်မၤ, ပှၤမၤမုၣ်ကီၤလံၢ်တၢ်မၤန့ၣ် အဝဲဒၣ် ယတဟ့ၣ်အဒိ အါအါဂီၢ်ဂီၢ် ဘၣ်မနုၤလဲၣ် ယဟဲတဲဘၣ်ဃးဒီးတၢ်ဂ့ၢ်ခိၣ်တီလၢအဂၤတခါ, နာ်က့အီၤဒုး ပှၤတနီၤန့ၣ် မၤမုၣ်ကီၤလံၢ်တၢ်မၤ တသ့ၣ်ညါလီၤအသးဘၣ်, မၤဘၣ်ဝဲ, ကွၢ်လၢတၢ်လၢအလဲၤလၢမုၣ်ကီၤလံၢ်တၢ်ဖံးတၢ်မၤကျိၤတဖၣ်န့ၣ်န့ၣ်, နမ့ၢ်ဆီၣ်ထွဲဘၣ်နမၤဘၣ်, အန့ၣ်ကဲသိးနမၤမုၣ်ကီၤလံၢ်တၢ်ဖံးတၢ်မၤလီၤ. အဃိန့ၣ်န့ၣ် အဝဲ ပှၤလၢအိၣ်မူဒံးလၢတၢ်ဒဲးဘးအပူၤ, ပာ်လီၤသးလၢ တၢ်ကစဲးအိၣ်မူယကဲလီၤ, သးကလဲၤဒံးဒၣ်ဝဲလၢသးကျဲလီၤ. သးတအဲၣ်ဒိးပိာ်ကစၢ်ယွၤအကျဲတဖၣ်ဘၣ်. ကစၢ်ယွၤ ယူာ်ဂီၤစု အဲၣ်ဒိး ခီယူာ်ဂီၤစုလၢမၤစၢၤလံ ဆၢအီၤဖိခွါကစၢ်ယ့ၣ်ၡူးခရံာ်လံ, အိၣ်လီၤဘၣ်အၢၣ်လီၤတူၢ်လိာ်လီၤ, ယတအၢၣ်လီၤတူၢ်လိာ်ဘၣ်, ယတနာ်ဘၣ်, ပာ်ကိၢ်အသးဒံးလီၤ. အန့ၣ်န့ၣ် အဝဲဒၣ်ပှၤတဒူၣ်အံၤန့ၣ် မ့ၢ်တပီၢ်ယၢ်လီၤသး, မ့ၢ်တဃၣ်အသးလၢကစၢ်ယွၤအိၣ်တတူၢ်လိာ်ကစၢ်ယွၤတၢ်ဟ့ၣ်တၢ်သးကညီၤအဝဲအံၤန့ၣ် အဝဲအံၤန့ၣ် တၢ်မၤစၢၤတဘၣ်လၢၤယဲဒၣ်, တၢ် နမ့ၢ်ဆိကမိၣ်ဒၣ်အညီညီလီၤဒီး ကစၢ်ယွၤမၤမူဒါလၢကၠီလံဒီး နမ့ၢ်သံကွၢ်လၢကစၢ်ယွၤဘၣ်သးလၢပှၤလဲၤတုၤလၢ လၢၢ်အဂၤဂၤနီတဂၤဘၣ်. ဘၣ်ဆၣ်ဒီးပှၤသးကိၤပှၤမၤကိၤပှၤသး ဒီးပှၤတအၢၣ်လီၤတူၢ်လိာ် ပှၤဂ့ၢ်လိာ်ဝဲဒၣ်ကစၢ်ယွၤ တၢ်အုၣ်က့ၤခီၣ်က့ၤလၢဆၢလီၤဖိခွါကစၢ်ယ့ၣ်ၡူးခရံာ်ဟဲတူၢ်တၢ်လၢပလီၢ်. အဃိန့ၣ်န့ၣ် ပှၤဒူၣ်အံၤန့ၣ် က ကက့ၤနုာ်ဖှိၣ်ဃုာ်ဒီး မုၣ်ကီၤလံၢ်ဒီးခဲပှၤလၢလရာ်နီၤ. မးသဲခိၣ် 25 ဆၢဖိ 41, မးသဲ 25 ဆၢဖိ 41, တုၤနုၤတစု စီၤပၤကစံးဘၣ်ပှၤအိၣ်လၢအစုစ့ၣ်တဖၣ်ဒ်အံၤ, ဖဲအံၤန့ၣ် စီၤပၤဖဲန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ကစၢ်ယွၤနီၤ. တုၤနုၤတစု စီၤပၤစံးဘၣ် ပှၤအိၣ်လၢအစုစ့ၣ်တဖၣ်ဒ်အံၤ, မ့ၢ်တဲလၢအဂၤတဖျၢၣ်န့ၣ် တုၤနုၤတစု ကစၢ်ယ့ၣ်ၡူးခရံာ်စံးဘၣ်ပှၤအိၣ်လၢအစုစ့ၣ်တဖၣ်ဒ်အံၤ, လၢတၢ်စံၣ်ညီၣ်မုၢ်နံၤဟဲကၢန့ၣ်, ဟးဖးဒီးယၤတက့ၢ်, ပှၤလၢအဘၣ်တၢ်ဆိၣ်အၢသ့ၣ်ဧၢ, ပှၤလၢအဘၣ်တၢ်ဆိၣ်အၢသ့ၣ်ဧၢ, လဲၤနုာ်ဆူမ့ၣ်အူလၢအတလီၤပံာ်နီတဘျီဘၣ်, လၢအဘၣ်တၢ်ကတဲာ်ကတီၤပာ်စၢၤလၢမုၣ်ကီၤလံၢ်ဒီးအကလူးတဖၣ်အဂီၢ်အပူၤန့ၣ်တက့ၢ်. သုထံၣ်ဧါ, လၢရၤန့ၣ်န့ၣ် နီၢ်ကီၢ်န့ၣ် ကစၢ်ယွၤကတီၤပာ်န့ၢ်မုၣ်ကီၤလံၢ် ဒီးမုၣ်ကလူးလၢလီၤတဲာ်နီၤ, အခ့အပှၤဒူၣ်န့ၣ်လီၤ. ဘၣ်ဆၣ်ဒီး ပှၤကအိၣ်တနီၤလၢ တအဲၣ်ဒိးတူၢ်လိာ်ဝဲဒၣ် ဂ့ၢ်လိာ်ဝဲဒၣ်ကစၢ်ယွၤ အတၢ်ဟ့ၣ် အတၢ်သးကညီၤ အတၢ်အဲၣ် လၢ ဆှၢလီၤဖိခွါကစၢ်ယ့ၣ်ၡူးခရံာ်ဟဲတူၢ်တၢ် လၢနၤနၤယၤယၤအဂီၢ်, အိၣ်လီၤဘၣ်အၢၣ်လီၤတူၢ်လိာ် ဒီးပိာ်ထီၣ်က့ၤကစၢ်ယ့ၣ်ၡူးခရံာ်အခံ ဒီးအိၣ်မူအံၤလၢကစၢ်ယ့ၣ်ၡူးခရံာ် အဝဲဒၣ်ဘီမုၢ်အဂီၢ်, လၢဟီၣ်ခိၣ်ချၢအံၤ တၢ်လၢနမၤ ကိးနံၤဒဲး ယတဲနၤ တဲသုလၢညါတဘျီလံ ကဆၢဂီၤခီတနံၤန့ၣ် နဘၣ်ဆိကမိၣ်ထီဘိလီၤ. ကစၢ်ယ့ၣ်ၡူးခရံာ်ဘီမုၢ်ကလဲၤထီၣ်အဂီၢ်န့ၣ် ယကဘၣ်မၤဒ်လဲၣ်, တနံၤတနံၤကစၢ်ယွၤသိၣ်လိယၤတၢ်မတၤလဲၣ် ယကဘၣ်ဖးနီၤ, မ့ၢ်ကယဖးလီၤလံနီၤ, တဘၣ်မဲာ်ချံစုမတၤ, တဘၣ်သူအီၤလၢအန့ၣ်တဂ့ၤ. အဃိန့ၣ် တုၤလၢနသ့ၣ်ညါလၢန့ၣ် အဝဲဒၣ် ဖဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ယွၤသးစီဆှံအိၣ်လၢနပူၤ, အဝဲမၤစၢၤနၤ, မၤစၢၤနၤလၢ အဝဲဒၣ် နကအိၣ်မူဒ်သိးကစၢ်ယွၤကလုၢ်ကထါန့ၣ်, တမ့ၢ်လၢနနီၢ်ကစၢ်ဒၣ်ဝဲဘၣ်, အဝဲမၤစၢၤနၤ. ပှၤလၢတအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ဒူၣ်န့ၣ်ဒီး အမၤတန့ၢ်ဘၣ်, ဘၣ်မနုၤလဲၣ် ယွၤသးစီဆှံတအိၣ်လၢအပူၤဘၣ်. အဃိန့ၣ် တုၤလၢကစၢ်ယွၤကလုၢ်ကထါ နုာ်လီၤနုာ်လီၤသ့ဃၢၤသ့ဃၢၤနၤနီၤ, နုာ်လီၤနသ့ၣ်ညါလံလၢတၢ်လီၢ်လၢနတကြၢးလဲၤ နတမတၤ နဘၣ်စးထီၣ်အိၣ်ကၠီၤစုနီၤ, အဝဲဒၣ် နမဲာ်ချံလၢတကြၢးမတၤမတၤနီၤ, နကဘၣ်ဆၢတဲာ်နသးနီၤ, အဝဲဒၣ်ဟဲက့ၤဒၣ် ကစၢ်ယွၤဟ့ၣ်ဝဲတၢ်ခွဲးတၢ်ယာ်လံ အိၣ်လၢပဘၣ်ပိာ်ထီၣ်ယၤခံ ဒီးအိၣ်မူအံၤလၢကစၢ်ယွၤအဂီၢ် ဒီးအိၣ်မူလၢတၢ်ဒိကနၣ်အကလုၢ်ကထါနီၤ, မၤပမူပဒါ ကစၢ်ယွၤဆှၢလီၤန့ၢ်ဝဲ တၢ်မၤစၢၤဒီဒူၣ်နီၤ, ကစၢ်ယွၤပာ်တီၢ်န့ၢ်ဝဲလံာ်စီဆှံလၢကသ့ဃၢၤဝဲ, ကစၢ်ယွၤဆှၢလီၤန့ၢ်ဝဲသရူးသရၣ်လၢကသိၣ်လိပှၤအကလုၢ်ကထါ, ကစၢ်ယွၤပာ်န့ၢ်ဝဲခရံာ်တၢ်အိၣ်ဖှိၣ်နီၤ, လၢပကလဲၤကိးနွံဒဲးနီၤ, လၢပကဒိၣ်တုာ်ခိၣ်ပှဲၤအါထီၣ် လၢအဝဲဒၣ်တၢ်အိၣ်မူဒိကနၣ်ကစၢ်ယွၤနီၤ, ဒိၣ်တုာ်ခိၣ်ပှဲၤအါထီၣ် ဒီးကစၢ်ယွၤဆှၢန့ၢ်ဝဲ ယွၤသးစီဆှံနီၤ လၢကမၤစၢၤဝဲနီၤ, ကယဲၢ်တၢ်လၢပလိၣ်ဘၣ်နီၤ, ကမၤစၢၤဝဲ ဒီးကစၢ်ယွၤပှ့ၤပှၤလၢ တၢ်လၢလုၢ်ဒိၣ်ပှ့ၤဒိၣ်ကတၢၢ် လၢမူခိၣ်ဒီးဟီၣ်ခိၣ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အသွံၣ်နီၤ. အဃိန့ၣ် အန့ၣ်ဘၣ်ထွဲဒီးတၢ်ဂ့ၢ်တခါအံၤ ပကဟဲတဲတဆီတဆီနီၤ, တဟါညါန့ၣ် အခီၣ်ထံးဒံးလီၤ. ခဲကလၢပကတဲဘၣ်ဃးဒီးလၢရၤန့ၣ်န့ၣ် အိၣ်ဝဲဒၣ်ပှဲၤကလုာ်လဲၣ် လၢရၤအိၣ်ပှဲၤကလုာ်လဲၣ် တခါတခါတခါ, လၢပကတဲတုၤလၢ လၢရၤလၢနိၣ်မ့ၣ်အူ လၢ စိၤကတၢၢ်ကတၢၢ်တခါန့ၣ်, တဟါညါအံၤန့ၣ် ယကတဲဘၣ်ပှဲၤပှဲၤလီၤ. မ်ကစၢ်ယွၤ ဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.